ဟါလၢအဂ့ၤ ဒီပုၢ်ဒီဝဲၢ်သမူသကိးသ့ၣ်တဖၣ်, တနံၤညါအံၤန့ၣ် ယၤဒီးပဒ့ခွါသရၣ်န့ၢ်ဘျုး ပထံၣ်လိာ်ကဒီးသးတဘျီကဒီးလံ. တၢ်လီၢ်တတီၤအံၤ ပကိးဝဲဒၣ်လၢတၢ်သူဒ့ တၢ်အိၣ်ဖှိၣ်တၢ်မၤလီၢ်, အဃိသတးဒီးန့ၣ်ဒီး လၢညါအပူၤကွံာ်န့ၣ်ဒီး အဝဲဒၣ် ပဃုတၢ်မၤစၢၤ, ဃုသကိးတၢ်မၤစၢၤဒီး ပဃ့ဒီပုၢ်ဒီဝဲၢ်လၢကီၢ်ချၢသ့ၣ်တဖၣ်, တၢ်တဘျီန့ၣ်ဒီး ပဒိးန့ၢ်ဘၣ်ဝဲဒၣ်စ့ 9000 ဘျဲၣ်ညါ, အဃိသတးဒီးတၢ်တဘျီန့ၣ် သရိာ်တဖျၢၣ်အံၤ ကဲထီၣ်ဝဲဒၣ်ကကနးနးလံ. ခဲကၢၤမး ပကလဲၤဒိးပၠးဒီပုၢ်ဒီဝဲၢ်သ့ၣ်တဖၣ်လၢသရိာ်ပူၤတထံၣ်, ဘၣ်ဆၣ်နာ်က့ခဲခါအံၤန့ၣ် ယၤဒီးအဝဲဒၣ် ပဒ့ခွါသရၣ်ထံၣ်လိာ်သးတဝီညါအံၤန့ၣ်ဒီး ခီဖျိလၢပှၤသူၣ်ဂ့ၤသးဝါ အိၣ်ဝဲဒၣ်တဘျုးဂၤညါ လၢအဝဲဒၣ်ဆှၢဃီၤဝဲဒၣ်တၢ်မၤစၢၤ လၢတၢ်သူၣ်ထီၣ်ဝဲဒၣ်တၢ်တဖျၢၣ်အံၤန့ၣ် တဲတၢ်အိၣ်ဖှိၣ်, တၢ်အိၣ်ဖှိၣ်အဒၢး, တၢ်အိၣ်ဖှိၣ်အဒၢးအဃိသတးဒီးန့ၣ်ဒီး ယဆိကမိၣ်သးလၢခဲခါအံၤဒုး ပတ့ကဲထီၣ်တနီၤလံ, မ့မ့ၢ်လၢမျးကယၤဒုး ကဘၣ်မျးကယၤ 20 ဒံးလီၤ. ယကွၢ်ဃီၤကဘၣ်မျးကယၤ 20 ဒံးလီၤ, လိၣ်ဒံးမျးကယၤ 80 ဒံး. အဃိသတးန့ၣ်ဒီး ယဆိကမိၣ်သးလၢ တၢ်တနံၤညါအံၤခီန့ၣ်ဒီး ကျိၣ်စ့လၢအဟဲဝဲနုာ်လၢယအိၣ်သ့ၣ်တဖၣ် လၢဟ့ၣ်မၤစၢၤဝဲဒၣ်လၢတၢ်သူၣ်ထီၣ်ဝဲဒၣ်တၢ်အိၣ်ဖှိၣ်တမှံၤအဒၢးတဖျၢၣ်အံၤန့ၣ် အဃိသတးဒီးန့ၣ်ဒီး ယကပာ်ဖျါထီၣ်က့ၤ ပှၤလၢအဆှၢဃီၤဝဲဒၣ်တၢ်မၤစၢၤသ့ၣ်တဖၣ် အမံၤအသၣ်ဒီးစ့အနီၣ်ဂံၢ်န့ၣ်လီၤ. ပှၤတိခိၣ်တဂၤန့ၣ် ပကိးဝဲဒၣ်အမံၤလၢ ဘီလၢ ကိးလၢပူၤလူၤပၢ်, အိၣ်ဝဲဒၣ်တၢ်လီၢ်န့ၣ်လၢ Utica, New York, အဝဲဒၣ်မၤစၢၤဝဲဒၣ် 2000 တမၢ လၢတၢ်သူၣ်ထီၣ်အဝဲဒၣ်တၢ်အိၣ်ဖှိၣ်အဒၢးတဖျၢၣ်အံၤ, အဝဲန့ၣ်လံာ်ဒၢတိခိၣ်တဖျၢၣ် 2000 တမၢ ကဲကၠီကးဆိပာ်စၢၤ, ဆူမဲာ်ညါတဖျၢၣ်န့ၣ် အံၤတဖျၢၣ်အံၤန့ၣ် ဒီပုၢ်ဝဲၢ်မုၣ် လၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢဝ့ၢ် Harstad လၢကီၢ်နီၣ်ဝ့, အံၤတဂၤအံၤ မၤစၢၤကဒီးဝဲဒၣ်တၢ်သူၣ်ထီၣ်တမှံၤဒၢးတဖျၢၣ်အံၤန့ၣ် သၢမၢကဒီး, သၢမၢကဒီးခံဖျၢၣ်လံ. ကဲသၢဖျၢၣ်န့ၣ် ဒူၣ်ဖိထၢဖိလၢ Bowling Green အိၣ်ဝဲဒၣ်လၢ Kentucky လၢကီၢ်အမဲရကၤ, မၤစၢၤဝဲဒၣ်တၢ်သူၣ်ထီၣ်တမှံၤဒၢးတဖျၢၣ်အံၤန့ၣ် ခွံမၢဒီးဃိးပီၤ, လံာ်ဒၢသၢဖျၢၣ်လံ. လံာ်ဒၢလွံၢ်ဖျၢၣ်တဖျၢၣ်န့ၣ် အအံၤတဂၤအံၤန့ၣ် ပဒီပုၢ်ဝဲၢ်မုၣ်တဂၤအံၤန့ၣ် ယစံးဘျုးစံးဖှိၣ်အီၤဒိၣ်မး, အဝဲဒၣ်တၢ်မၤဘူၣ်တၢ်မၤတီၢ်မ့ၢ်ဟဲန့ၣ် အဝဲဒၣ်တပာ်တလၢဝဲဒၣ်နီတဘျီဘၣ်. အဃိသတးဒီးတၢ်တဝီညါအံၤ အဝဲပာ်ကဒီးလၢပှၤကျါစ့ၢ်ကီး, ပကိးအမံၤလၢ Cherry Nasser အိၣ်ဝဲဒၣ်လၢကီၢ် Netherland, အဝဲဒၣ်မၤစၢၤဝဲဒၣ်တၢ်သူၣ်ထီၣ်တၢ်အိၣ်ဖှိၣ်အဒၢးတဖျၢၣ်အံၤ ဃုမၢကဒီး, ပှဲၤဖျၢၣ်လံလဲၣ်, မ့ၢ်လွံၢ်ဖျၢၣ်လံဧါ, လွံၢ်ဖျၢၣ်လံနီၤ. ကဲ အိၣ်တ့ၢ်က့ၤတဖျၢၣ်က့ၤလီၤနီၤ. အအံၤတဖျၢၣ်အံၤ ပှၤမၤစၢၤဝဲဒၣ်န့ၣ် ပကိးဝဲဒၣ်မံၤလၢတံလါဘံၣ် ဒီးသရၣ်ဘံစဲး, မုၢ်ဂၤစဲနၤ, ဝံၤဘျီန့ၣ်ဒီး နီၢ်မၠးဝါ, ဒီပုၢ်ဒီဝဲၢ်သ့ၣ်တဖၣ်လၢယကိးထီၣ်မံၤန့ၣ် အိၣ်ဝဲဒၣ်တၢ်လီၢ်န့ၣ်လၢ Auckland လၢကီၢ် New Zealand, မၤစၢၤကဒီးဝဲဒၣ်တၢ်သူၣ်ထီၣ်တမှံၤဒၢး တၢ်အိၣ်ဖှိၣ်တမှံၤဒၢးတဖျၢၣ်အံၤန့ၣ် 17000 မၢ. အဃိသတးဒီးန့ၣ် ခဲလၢာ်ခဲဆ့န့ၣ် ပလံာ်ဒၢလွံၢ်ဖျၢၣ်ယဲၢ်ဖျၢၣ်အံၤန့ၣ် စ့ လၢပဒိးန့ၢ်ဘၣ်ဝဲဒၣ်တၢ်တဝီညါအံၤန့ၣ် လၢမၤစၢၤဝဲဒၣ်တၢ်သူၣ်ထီၣ်တဘျီညါအံၤန့ၣ် စ့ခဲလၢာ်န့ၣ် 56,008 ပီၤန့ၣ်လီၤ. စံးဘျုးစံးဖှိၣ်ဘၣ် ဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မး 56,008 ပီၤန့ၣ် တဲတၢ်တဖျၢၣ်အံၤ လွဲၢ်လံဆံးအါလဲၣ်, တကလီ တကလီဘျဲၣ်လံ, တကလီဘျဲၣ်လံ, 800,000 ဘျဲၣ်, တကလီ 800,000 ဘျဲၣ်. ခါခါအံၤန့ၣ် ပန့ၢ် 56,008 ပီၤ, အခီပညီန့ၣ် ဒုးလိၣ်ဒုးလိၣ်ဖးဒံးညါနီၤ လၢပကဘၣ်မၤပှဲၤထီၣ်က့ၤ, အဃိသတးဒီးတၢ်လိၣ်တၢ်ဆှါလၢတၢ်တဖျၢၣ်အံၤန့ၣ် တယာ်ကွၢ်န့ၣ် ကဘၣ်လၢသၢကလီဘျဲၣ်တစဲးဖိညါက့ၤ, ကဘၣ်လၢသၢကလီဘျဲၣ်တစဲးညါက့ၤ. အဃိသတးဒီးန့ၣ် ဒီပုၢ်ဒီဝဲၢ်သ့ၣ်တဖၣ် လၢသုသူၣ်မ့ၢ်အိၣ်သုသးမ့ၢ်အိၣ် တၢ်အိၣ်ဖှိၣ် တၢ်သူဒ့ တၢ်အိၣ်ဖှိၣ်တၢ်မၤလီၢ် လၢတၢ်လီၢ်ဖဲဖဲအံၤ လၢန့ၣ်သုကိးကွၢ် ပှၤဟံၣ်ပှၤဃီအိၣ်လၢတၢ်ဆၢလာ်န့ၣ် အဝဲကဲဝဲဒၣ်ပှၤသူခိၣ်ဖိအသဝီ, ပှၤသူခိၣ်ဖိအသဝီလီၤ. အဃိသတးဒီးန့ၣ်ဒီး အဝဲအံၤန့ၣ်ပပျးဂုာ် ဒီပုၢ်ဒီဝဲၢ်သ့ၣ်တဖၣ် လၢကထံၣ်ဘၣ်ဝဲဒၣ် ဒီးပစံးဘျုးဘၣ်စ့ၢ်ကီး ပဒ့ခွါသရၣ်န့ၢ်ဘျုး လၢအဝဲဒၣ်တၢ်ဟဲဟ့ၣ်လီၤသးလၢကစၢၢ်ခံကလိကျါ, နီၢ်ကျဲပဟဲမုၢ်ကီၢ်န့ၣ် ယတဒိပၠးဘၣ် video ဘၣ် ဘၣ်မတၤဒ်လဲၣ်, နမ့ၢ်ဒိ video န့ၣ် နစုကမၤသးဒ်အံၤအဃိ သုတယာ်တဘၣ်ဘၣ် သုကွၢ်တသ့ဘၣ်. ယဲနာ်က့ဒီး ယဆ့ၣ်နီၤလၢကါပူၤမး ယဒိယတယာ်တဘၣ်ဘၣ်. အဃိသတးဒီးသုတထံၣ်ဘၣ်ဘၣ် ကျဲန့ၣ်ကီထဲလဲၣ်, ဒီးတၢ်သူၣ်ထီၣ်ဘှီထီၣ်အံၤန့ၣ် လၢဖိမဲာ်ဖိလၢသုထံၣ်ဘၣ်သ့ၣ်တဖၣ်အံၤ ပဘၣ်ငါပှၤကါ, ပဘၣ်ငါပှၤကါ, အဃိသတးဒီးန့ၣ် အလၢာ်တစှၤဘၣ် လၢတၢ်တီထီၣ်တီလီၤ လၢမ့ၢ်ဂ့ၤ မဲာ်မ့ၢ်ဂ့ၤ ထးမ့ၢ်ဂ့ၤ ဘံလါမ့ၢ်မ့ၢ်ဂ့ၤ တၢ်ပီးတၢ်လီအဂုၤအဂၤသ့ၣ်တဖၣ်. အဃိသတးဒီးတဝီညါန့ၣ် ကသူၣ်ထီၣ်ဝဲဒၣ်တၢ်အိၣ်ဖှိၣ်အဒၢးတဖျၢၣ် ဝံၤဘျီန့ၣ်ဒီး လၢတၢ်လီၢ်ခံန့ၣ် တၢ်ဟးလီၤတဖျၢၣ် သူၣ်ထီၣ်တွဲတပျၢ်ဃီန့ၣ်ခံခါ အဃိသတးဒီးအဝဲအံၤန့ၣ် ကဲဝဲဒၣ်တၢ်ဘိးဘၣ်သ့ၣ်ညါ, ကဲနအဲၣ်ဒိးကတိၤတၢ်တစဲးဖိယၤ ပစံးဘျုးကစၢ်ယွၤလီၤ. ဆိဝဲတဲပစံးဘျုးကစၢ်ယွၤလၢတၢ်ခဲလၢာ်အဖီခိၣ်, ဒီးပစံးဘျုးပဝဲၢ်သရၣ်ဒဲနံယဲၢ်လၢအဝဲ လၢကစၢ်ယွၤအလၤကပီၤအဂီၢ်မ့ၢ်ဂ့ၤ, လၢပှၤကလုာ်အဂီၢ်မ့ၢ်ဂ့ၤန့ၣ် အဝဲဟ့ၣ်လီၤတၢ်သပှၢ်ပှၢ်က့လီၤ. ကစၢ်ယွၤကဆိၣ်ဂ့ၤအီၤဒ်အလီၢ် ဒီးဒ်ဒိၣ်ထီၣ်ကွ့ၢ်ကွ့ၢ်, ဒီးပစံးဘျုးဘၣ်စ့ၢ်ကီး ပမိၢ်ပပၢ် ပဒီပုၢ်ဒီဝဲၢ် ပသရၣ်သမါ အိၣ်လၢကီၢ်မုၢ်ကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ အိၣ်တပူၤလၢ်လၢ်မ့ၢ်နီၤ, တုၤဆူလၢသုဟ့ၣ်မၤဘူၣ်မၤတီၢ်တၢ်လၢကစၢ်ယွၤအလၤကပီၤအဂီၢ်န့ၣ်န့ၣ် ကစၢ်ယွၤကမၤပှဲၤန့ၢ်သု ဒ်အါန့ၢ်ဒ်အလီၢ်, လၢကစၢ်ယ့ၣ်ၡူးခရံာ်မံၤအဃိန့ၣ် ယဆၢဂ့ၤသု, သုမၤကစၢ်ယွၤအတၢ်မၤန့ၣ် သုတဖီလာ်နီတဘျီဘၣ်, မၤစ့ၢ်ကီး, ပဂံၢ်ပဘါတအိၣ်ဘၣ်. အဝဲအံၤန့ၣ်န့ၣ် ပဒုးသ့ၣ်ညါသုဒ်သိးသုကပာ်ဖှိၣ်မၤသကိးတၢ်ဒီးပှၤလၢအမ့ၢ်ကစၢ်ယွၤအတၢ်ဖံးတၢ်မၤလီၤ. လၢခီဖျိသုစုအတၢ်မၤဘူၣ်မၤတီၢ်သ့ၣ်တဖၣ်လီၤ. တၢ်လီၢ်သ့ၣ်တဖၣ်အံၤန့ၣ် မ့ၢ်တၢ်လီၢ်သ့ၣ်တဖၣ်လၢအလိၣ်သပှၢ်ကတၢၢ်လီၤ. ကစၢ်ယွၤကဆိၣ်ဂ့ၤသု ဒီးကစၢ်ယွၤကသူပှၤကိးဂၤဒဲးလၢအလၤကပီၤအဂီၢ်တက့ၢ်. တၢ်ဘျုး. မ့ၢ်နီၤ အဝဲန့ၣ်မ့ၢ်ဝဲဒၣ်ပှၤဒ့ခွါသရၣ် အတၢ်ကတိၤ စံးဘျုးစံးဖှိၣ်က့ၤဝဲဒၣ် ကဲလံာ်ဒၢးလၢအကတၢၢ်တဖျၢၣ် ပတသးပ့ၤနီၣ်ဘၣ် တၢ်တဖျၢၣ်အံၤန့ၣ်ဒီး ပဒီပုၢ်ဝဲၢ်မုၣ်တဂၤဃီလၢတပာ်ဖျါမံၤမ့ၢ်ကၢၢ်ဘၣ်န့ၣ်လီၤ. တၢ်တဝီညါအံၤဒီး အဝဲဒၣ်မၤစၢၤဝဲဒၣ်လၢ ဖဲဖဲအံၤ ခဲကလါ December ကဟဲတုၤ ပကမၤ လၢ ပကမၤခရံာ်အိၣ်ဖျဲၣ် ဃုာ်ဒီးတၢ်ပာ် တၢ်ပာ်စီဆှံတရိး ဃုာ်ဒီးတၢ်ပာ်စီဆှံတရိး တၢ်ပာ်စီဆှံ တၢ်အိၣ်ဖှိၣ်အဒၢး ဒီးပာ်စီဆှံစ့ၢ်ကီးတၢ်ဟးလီၤ. အခီပညီန့ၣ် ပတၢ်တိာ်န့ၣ်ဒိၣ်မး အခီပညီန့ၣ် ဒၢးတဖျၢၣ်တကဘၣ်ဝံၤလီၤ. မ့ၢ်တဝံၤဘၣ်ဒီး ပာ်စီဆှံတကုာ်တကျီမ့ၢ်တၢ်ဂ့ၤဘၣ်. အဃိသတးဒီးန့ၣ်ဒီး ဒ်သိးဒီးဒၢးတဖျၢၣ်ကဝံၤအဂီၢ် ဒီပုၢ်ဒီဝဲၢ်သ့ၣ် ယဆိကမိၣ်သးလၢကျိၣ်စ့တလိၣ်ဒံးဖးအါညါ သုသးမ့ၢ်အိၣ် သုမၤစၢၤ ပဒီပုၢ်ဝဲၢ်မုၣ်တဂၤမၤစၢၤကဒီးဝဲဒၣ်ဃိးမၢ လၢခရံာ်အိၣ်ဖျဲၣ်အဂီၢ် လၢတပာ်ဖျါမံၤဘၣ် အဝဲအိၣ်ဝဲဒၣ်လၢဝ့ၢ် Halstad လၢကီၢ်နီၣ်ဝ့ ကဲ အဝဲဒၣ်ဒ်လဲၣ်ဒ်လဲၣ်ဃီန့ၣ်ဒီး ယဆိကမိၣ်သးလၢတရိးတဖျၢၣ်ဒီး ပတ့ဝံၤလံ ပကလဲၤကွၢ်ကၠူၣ်လၢအပူၤတဘျး ကဲ ပကလဲၤသကိး လဲၤကွၢ်သကိးနီၤ တရိးတဖျၢၣ်ပူၤအံၤ ဘၣ်မတၤဒ်လဲၣ်န့ၣ် ကဲဝဲဒၣ်ကျိၣ်စ့သ့ၣ်တဖၣ်လၢဒီပုၢ်ဒီဝဲၢ်မၤစၢၤဖးဖိညါ ကဲ ပကဟဲနုာ်လီၤကွၢ်သကိး တလး အအံၤန့ၣ်ဒ် ခီဖျိလၢတၢ်တခါအံၤလၢအဝဲဒၣ်လၢတၢ်လီၢ်ခံတဖျၢၣ်အဂီၢ်လီၤနီၤ ဒီးပပာ်ဃာ်ဖဲအံၤ ပတရိးဖိတဖျၢၣ်အံၤ အံၤလၢ်ဘၣ် ယကွၢ်ပှၤတ့ဒၣ်သ့ၣ်တဖၣ်န့ၣ် အစုဒွဲဘၣ်နီၤ ပှၤဒါလီၤ အဝဲယိၤကိးဝဲကဘှၢၣ်မတခါအံၤ ယကွၢ်ပျံၤလံဆီဆီလီၤ ကကနၤလီၤ ပှၤကိၣ်ညါကဲဝဲဒၣ်တၢ်ကတီၢ်န့ၣ် မိၢ်ကီၢ်တကီၢ်ပှၤတၢ်ကိၢ်တဖၣ်ညါ ကဲ လၢတၢ်ပူၤလဲၤဘၣ်န့ၣ်ယၤ ပလဲၤကွၢ်သကိးတၢ်တခါအံၤလၢတၢ်ထုကဖၣ် အဝဲန့ၣ် တၢ်ပာ်တၢ်ဖိတၢ်လံၤလီၤ ပာ်တၢ်ဖိတၢ်လံၤလီၤ ပပာ်တၢ်ဖိတၢ်လံၤလီၤ အဝဲအါတက့ၢ်လၢပှၤပာ်တၢ်လၢတရိးအလီၢ်ခံနီၤ ဒ်ဘျီန့ၣ်ဒီး တၢ်တခါအံၤတရိးသရၣ် ဘါယွၤလၢဘၣ်ဆ့ၣ်နီၤဖဲအံၤန့ၣ်နီၤ ခးဆ့ၣ်နီၤလၢအိၣ် မ့ၢ်တတူၢ်ဘၣ်နာ်က့ကွၢ်ဂ့ၤမး ပတဲညီလိၤလိၤ တရိးဖိတဖျၢၣ်အံၤ အဃိသတးဒီးန့ၣ်ဒီး သုထံၣ်ဘၣ်လံနီၤ ဒီပုၢ်ဒီဝဲၢ်သ့ၣ် ကျိၣ်စ့လၢသုဆှၢဃီၤသုမၤစၢၤသ့ၣ်တဖၣ်န့ၣ်ဒီး တကဲထီၣ်တၢ်ကလီဘၣ် ကဲထီၣ်ဝဲဒၣ်မိၢ်လံၤမိၢ်ပှၢ်လံ တၢ်တဖျၢၣ်လၢသၢကလီဘျဲၣ် သၢကလီလွံၢ်ကလးဘျဲၣ် သၢကလီလွံၢ်ကလးဘျဲၣ် ဘၣ်ဆၣ်သနာ်က့ဒီး စ့လၢယဃုန့ၢ်န့ၣ် မ့ၢ်ဒၣ်တၢ်ခွံကလးဘျဲၣ်လီၤ တတုၤတကလီဘှါဘၣ် ဘၣ်ဆၣ်သနာ်က့ဒီး တမံၤတလၢ်ခီန့ၣ်ဒီး စံးဘျုးစံးဖှိၣ် ဒီပုၢ်ဒီဝဲၢ်သ့ၣ်တဖၣ်လၢသူၣ်လၢသးလီၤ ခီဖျိလၢသုတၢ်သူၣ်အိၣ်သးအိၣ် သုတၢ်အဲၣ်ဘၣ်တၢ်သးခုကစီၣ်တၢ်ဖံးတၢ်မၤ ကဲဝဲဒၣ်တၢ်မၤသကိးတၢ်သးခုကစီၣ်တၢ်မၤတခါ သုအိၣ်လၢကီၢ်ပူၤကီၢ်ချၢဒီးတဘျီဘျီ ပကတဲတ့ၢ်မးလၢသုတၢ်ခွဲးတၢ်ယာ်တအိၣ်ဒံးအံၤဘၣ် အဃိသတးဒီးသုဆှၢဃီၤတၢ်မၤဘူၣ် ပဟဲမၤလၢမၤပှဲၤန့ၢ်က့ၤသု ကဲ တနံၤညါခီန့ၣ်ဒီး ဆိကမိၣ်သးလၢ ပကဘၣ်မၤကတၢၢ်ကခဲလၢာ်ဒီး ကဲလၢတၢ်ခဲလၢာ်အပူၤ ပစံးဘျုးစံးဖှိၣ်က့ၤဒီပုၢ်ဒီဝဲၢ်သ့ၣ်တဖၣ်ဒိၣ်မးန့ၣ်လီၤ. တနံၤညါအံၤ ပကမၤကတၢၢ်က့ၤတၢ်ဂီၤမူခဲခဲအံၤလီၤ. တၢ်ဘျုး.